လၢကိးဂၤဒဲး, တၢ်ဘျုးဒိၣ်မးလီၤနီၤ. အဆိကတၢၢ်န့ၣ် ပသးခုစံးဘျုးက့ၤကစၢ်ယွၤအဘျုးဖးဒိၣ်မး လၢပလဲၤခီဖျိဘၣ်ဝဲဒၣ် 2024 ပချုးန့ၢ်ဘၣ်ဝဲဒၣ်လၢလါနိၣ်ဝ့ဘၢၣ်အကတၢၢ်တနွံ, ဒီးခဲကတနွံန့ၣ် ပကခီဃီၤဝဲဒၣ်လၢ December, ဒီးကမ့ၢ်ဝဲဒၣ်တၢ်သးခုအလါလီၤ. နမ့ၢ်သံကွၢ်ပှၤကိးဂၤဒဲး ခရံာ်အိၣ်ဖျဲၣ်လါန့ၣ် သုသးခုဧါန့ၣ်လီၤ. စးလၢဖိသၣ်လၢအတဲတၢ်သ့တဂၤတုၤလၢအသးပှၢ်တဂၤန့ၣ် အဝဲသ့ၣ်သးခုလီၤ. အဃိသတးန့ၣ်န့ၣ် ပှၤလၢအတသးခုတအိၣ်ဘၣ်လၢခရံာ်အိၣ်ဖျဲၣ်လါန့ၣ်, ပှၤလၢ မ့မ့ၢ်လၢလံာ်စီဆှံပူၤန့ၣ် ပှၤလၢအတသးခုန့ၣ်မ့ၢ်ဒၣ်စီၤပၤ လၢပှၤကဟံးန့ၢ်ဒၣ်အလီၢ်အလၤတဂၤလီၤ. မ့မ့ၢ်ပဝဲကိးဂၤဒဲးန့ၣ် ပသးခုလီၤ. အဃိဒီးပမ့ၢ်ကွၢ်ကဒါက့ၤဝဲဒၣ်တနွံညါအံၤန့ၣ်နီၤ ပဝဲဒၣ် KBC USA ပအိၣ်ဒီးပဝဲၤကျိၤအကျါန့ၣ်နီၤ လံာ်လဲၢ်တၢ်ဆဲးတၢ်လၤန့ၣ် အဝဲသ့ၣ်ပာ်ပနီၣ်ဝဲဒၣ်လၢ တနွံညါအံၤမ့ၢ်နီၤ, တနွံညါလါနိၣ်ဝ့ဘၢၣ် အကတၢၢ်တနွံမ့ၢ် 24 သီ, ယဆိကမိၣ်ကမ့ၢ်ဒၣ် 24 သီ ဆိကပာ်ပနီၣ်လၢအကတၢၢ်တနွံမ့ၢ်နီၤ. အဃိသတးန့ၣ်န့ၣ် အဝဲတနွံညါအဝဲသ့ၣ်ပာ်ပနီၣ်ဝဲဒၣ်လၢလံာ်လဲၢ်တၢ်ဆဲးတၢ်လၤအနွံ, ဒီးပစံးဘျုးက့ၤဒၣ်ပသရၣ် ပတၢ်အိၣ်ဖှိၣ်သရၣ်နီၢ်ကစၢ်ဒၣ်ဝဲ လၢဟ့ၣ်ပဝဲဒၣ်သရၣ်မုၣ်သ့ၣ်တဖၣ် လၢပမၤလိယူၢ်တ့ၢ် ပဖိပလံၤ လၢဘၣ်ဃးဒီးလံာ်လဲၢ် လၢဘၣ်ဃးလၢကညီကျိာ် လၢပဒိးန့ၢ်ဘၣ်ဝဲတၢ်မၤလိ ခီဖျိလၢပခိၣ်ပနၢ်သ့ၣ်တဖၣ်န့ၣ်ဟ့ၣ်လီၤဝဲ, ဒီးပဟ့ၣ်ခီဟ့ၣ်နီၤလီၤဘၣ်က့ၤဆူပတၢ်အိၣ်ဖှိၣ်အပူၤဒံးအဃိဒီး အဝဲဟ့ၣ်ပှၤတၢ်ဆၢကတီၢ်အဃိ ပစံးဘျုးဒိၣ်မးန့ၣ်လီၤ. ပမ့ၢ်ကွၢ်ကဒါက့ၤဝဲဒၣ် ယအဲၣ်ဒိးပာ်ဖျါဝဲဒၣ်ဒ်လီၤ. ပလံာ်လဲၢ်တၢ်ဆဲးတၢ်လၤန့ၣ် အဝဲသ့ၣ်အိၣ်ဒီးအတၢ်တိာ်န့ၣ်လီၤ. အဆိကတၢၢ်န့ၣ် အဝဲသ့ၣ်အလံာ်ပရၢဒ်အဟဲဝဲအသိးန့ၣ် တၢ်ကတိၤလၢညါန့ၣ် စံးဘျုးယွၤလၢအပာ်မူပှၤ ဒီးဃုထၢပာ်လီၤပှၤလၢ ပကမၤဘၣ်အတၢ်မၤ ဒ်ဝဲၤကျိၤတကျိၤအသိးအဃိလီၤ. အဂ့ၢ်ဒ်အံၤ, ပှၤဂီၢ်မုၢ်အသးဆူၣ်လၢကမၤတၢ်လီၤ. ယွၤဟ့ၣ်တၢ်လၢပှၤဒီးအတၢ်မၤတဖၣ်အဃိ စုာ်စုာ်လီၤ. ယဟဲချ့ချ့လီၤ. ဒ်သိးပှၤသုတဟံးန့ၢ်နခိၣ်သလုးတဂ့ၤဒီး ဟံးဃာ်တၢ်အိၣ်ဒီးနၤတက့ၢ်. ပှဲၤဒီးတၢ်ဆၢဂ့ၤအါ, သရၣ်ဒိၣ်လၢၢ်မူမၤတ့ၢ်ဝဲၤကျိၤပှၤပၢၤလီၢ်ဆ့ၣ်နီၤ. အဃိဒီးယအဲၣ်ဒိးပာ်ဖျါဝဲတစဲး ခီဖျိလၢမ့ၢ်ဝဲဒၣ်လံာ်လဲၢ်တၢ်ဆဲးတၢ်လၤအမုၢ်နံၤအဃိဒီး ပအိၣ်ဒီးပခိၣ်ပနၢ်လၢအဝဲသ့ၣ်အတၢ်ရဲၣ်ကျဲၤ ဒီးတၢ်တိာ်ထူန့ၣ် ဟံးဃာ်တၢ်အိၣ်ဒီးနၤ, လီၣ်ဖျါအဆၢဒိၣ် 3 အဆၢဖိ 11, ဒီးတၢ်ပညိၣ်န့ၣ် အဝဲသ့ၣ်အိၣ်ဒၣ်သၢထံၣ်န့ၣ်လီၤ. တၢ်ပညိၣ်တၢတထံၣ်န့ၣ် ဒ်သိးကသ့ကတိၤဒီးသ့ကွဲးသ့ဖးက့ၤကညီကျိာ်, ခံထံၣ်တထံၣ်န့ၣ် ကသ့ကတိၤဟံးဃာ်က့ၤကညီတၢ်ဆဲးတၢ်လၤ, သၢ, ကသ့မၤလိဃုသ့ၣ်ညါက့ၤကညီတၢ်စံၣ်စိၤတဲစိၤ, ဒီးဝဲၤကျိၤကမံးတံာ် လၢဘၣ်ဃးလၢလံာ်လဲၢ်တၢ်ဆဲးတၢ်လၤ, ပှၤလၢအဖံးသကိးမၤသကိးတၢ် ပှၤလၢအအိၣ်ဒီးမူဒါတဖၣ်န့ၣ် ပှၤလၢအဟ့ၣ်ကူၣ်တၢ်သ့ၣ်တဖၣ်န့ၣ် မ့ၢ်ဝဲဒၣ် သရၣ်ဒိၣ်သန့လါ, သရၣ်ဒိၣ်ရိကိ, သရၣ်ဒိၣ်ဆၣ်ထွဲ, သရၣ်ဒိၣ်ထံဂ့ၤ, သရၣ်ဒိၣ်လၢၢ်ထူ, ဒီးပှၤပၢၤလီၢ်ဆ့ၣ်နီၤတခီန့ၣ် မ့ၢ်ဝဲဒၣ် သရၣ်ဒိၣ်လၢၢ်မူမၤတ့ၢ်, ခံသရၣ်ဖီတၢၣ်, ဒီးပှၤနဲၣ်တၢ်န့ၣ် သရၣ်မုၣ်ဘျဲၣ်ထူ, ဒီးသရၣ်မုၣ်ကပီၤထူ, ပှၤလၢအကွဲးန့ၢ်ပှၤလံာ်လဲၢ် လၢကညီကျိာ်န့ၣ် သရၣ်ဒိၣ်ဘီဘီ, ဒီးလၢကလၤဝါကျိာ်န့ၣ် သရၣ်မုၣ်ထူထူ သရၣ်မုၣ်ထူထူကီၢ်, ယဆိကမိၣ်ကမ့ၢ်ထူထူကီၢ်နီၤ, အဝဲဒီးကမံးတံာ် ပှၤမၤတၢ်တဖၣ်န့ၣ် ကမံးတံာ်ဖိတဖၣ်န့ၣ် မ့ၢ်ဝဲဒၣ် ကမံးတံာ်ပှၤမၤသကိးတၢ်မ့ၢ်ဝဲဒၣ် သရၣ်မုၣ်ထံဆှံမူ, သရၣ်မုၣ်ထံဆှံမူနၤ, သရၣ်မုၣ်ဆၣ်လီၤအဲၣ်, သရၣ်မုၣ်ဖီနၢမူ, သရၣ်မုၣ်နီဒိၣ်, သရၣ်အါစဲး, သရၣ်ဆၣ်အဲၣ်ထူ, သရၣ်လါဆှံ, သရၣ်မုၣ်ဖီမုၢ်သီ, သရၣ်ဒ့ဖိစ့မ့ၣ်, သရၣ်ကၠဲစၢၣ်. ပှၤသ့ၣ်တဖၣ်အံၤန့ၣ် မ့ၢ်ဝဲဒၣ်လံာ်လဲၢ်တၢ်ဆဲးတၢ်လၤ လၢပအိၣ်ဒီးကဝီၤနွံဘ့ၣ် လၢ KBC USA လၢပမၤသကိးတၢ်ခိၣ်နၢ် လၢပကြၢးသ့ၣ်ညါအဃိသတး ယပာ်ဖျါန့ၣ်လီၤ. အဃိဒီးတၢ်ဆိကတၢၢ်န့ၣ် စံးဘျုးက့ၤကစၢ်ယွၤ လၢပမ့ၢ်ကွၢ်ကဒါက့ၤဝဲဒၣ်န့ၣ် လၢပအိၣ်ဒီးပခိၣ်ပနၢ်လၢအဝဲသ့ၣ်အိၣ်ဒီးအတၢ်ထံၣ်စိ, ဒီးအတၢ်ပညိၣ်အတၢ်ကွၢ်စိ လၢပဖိပလံၤလၢဟဲဒိၣ်ထီၣ်ဘၣ်လၢထံတဘ့ၣ်ကီၢ်တဘ့ၣ်န့ၣ် ဒ်သိးဒီးပလံာ်ပလဲၢ် ပကျိာ် ပတၢ်ဆဲးတၢ်လၤ ပကလုာ်ဒူၣ်သုတလီၤမၢ်တဂ့ၤအဂီၢ်န့ၣ် အဝဲသ့ၣ်အိၣ်ဒီးအတၢ် ပအဲၣ်ဒိးအတၢ်မံမီၢ်အတၢ်ထံၣ်စိအတၢ်တိာ်ဖးဒိၣ်အံၤန့ၣ် မ့ၢ်တၢ်လၢအကဲဘျုးဒိၣ်မးလီၤ. အဃိဒီးပမ့ၢ်ကွၢ်ကဒါက့ၤန့ၣ်နီၤ ပတၢ်အိၣ်ဖှိၣ်ပူၤစ့ၢ်ကီး စးထီၣ်လၢ 2022 နီၤ လါ June န့ၣ် ပဖီၣ်ဘၣ်ဝဲဒၣ် တၢ်မၤလိကဲဒၣ် level 1 တပတီၢ်နီၤ. ဝ့ၢ်လီၢ်ခံန့ၣ်နီၤ ယပၢၢ်လၢၤဘၣ်လၢဖိလံၤသ့ၣ်တဖၣ်န့ၣ် ဒ်ပစးထီၣ်ရဲၣ်ကျဲၤန့ၣ် ပလံာ်ဟဲဝဲအသိး level 1 အပတီၢ်န့ၣ် တၢ်ကတိၤလိလီၤလၢတၢ်လၢအဝဲသ့ၣ်ရဲၣ်ကျဲၤပမၤန့ၣ် ယထံၣ်လၢ တိုးတက်မှု အိၣ်နီၤ. တၢ်ပတီၢ်သ့ၣ်တဖၣ်န့ၣ် ဂုၤထီၣ်ပသီထီၣ် ပဖိပလံၤသ့ၣ်တဖၣ်န့ၣ်နီၤ သ့ကတိၤအါထီၣ်က့ၤအသးမ့ၢ်တၢ်လၢအကဲဘျုးလီၤ. အဃိဒီးတနံၤညါအံၤ ဒ်မ့ၢ်ဒၣ်လံာ်လဲၢ်တၢ်ဆဲးတၢ်လၤမုၢ်နံၤအသိးဒီး ပအိၣ်ဒီး ပတၢ်ဂ့ၢ် မိၢ်ပှၢ်လၢအဝဲသ့ၣ်ပာ်လီၤန့ၢ်ပှၤတၢ်ဒိးထူအသိးန့ၣ် ဟံးဃာ်တၢ်အိၣ်ဒီးနၤနီၤ, ဟံးဃာ်တၢ်အိၣ်ဒီးနၤ တၢ်ဂ့ၢ်မိၢ်ပှၢ်လၢတနံၤညါအံၤန့ၣ် ပကမၤလိန့ၢ်မ့ၢ်ဝဲဒၣ် ဟံးဃာ်တၢ်အိၣ်ဒီးနၤ. အဃိဒီးပအိၣ်ဒီးပတၢ်နီၤဖးခံထံၣ်လၢပကမၤလိအီၤန့ၣ်လီၤ. လၢဟံးဃာ်တၢ်အိၣ်ဒီးနၤအဖီခိၣ်န့ၣ်နီၤ တၢ်ကအိၣ်ဝဲကလုာ်ကလုာ်ဘၣ်ဆၣ်န့ၣ် ထဲခံထံၣ်လၢပကမၤလိအီၤလၢကတီၢ်နၣ်ရံၣ်ခဲကနံၣ်အံၤ ပှၤလၢကတဲန့ၢ်ပှၤတၢတထံၣ်န့ၣ်မ့ၢ်ဝဲဒၣ် ပဖိမုၣ်သရၣ်မုၣ်ဆၢနံၣ်ဝါန့ၣ်လီၤ. အခဲပက့ၤလီၤတၢ်ဆၢလၢအစုပူၤန့ၣ်လီၤ. တၢ်နီၤဖးတၢလၢအမ့ၢ် ဟံးဃာ်နနီၢ်ကစၢ်တၢ်မ့ၢ်တၢ်လၢအအိၣ်ဒီးနၤ, ပတၢ်မ့ၢ်တၢ်ကအိၣ်ဂၢၢ်ဆိးကျၢၤဝဲဒီးပှၤအဂီၢ်န့ၣ်, ဒိးသန့ၤထီၣ်အသးလၢပတၢ်ပာ်လုၢ်ပာ်ပှ့ၤလီၤက့ၤပနီၢ်ကစၢ်အသး, ဒီးဟံးဃာ်ပၢၤဃာ်ပတၢ်န့ၢ်သါ ဒၣ်ပဝဲလၢအအိၣ်တ့ၢ်လံဒီးပှၤန့ၣ်လီၤ. တၢ်နီၤဖးတၢန့ၣ် တၢ်ဂ့ၢ်အိၣ်ဝဲဒၣ်သၢဘီ. ကါ, ပနီၢ်ခိက့ၢ်ဂီၤမ့ၢ်ယွၤအက့ၢ်အဂီၤ. ပကထံၣ်ဘၣ်ဖဲလၢ 3 မိၤၡ့အဆၢဒိၣ် 3 အဆၢဖိ 26 ကါ, ဒီးယွၤစံးဝဲဒၣ်, မ်ပတ့လီၤပှၤကညီဒ်ပဂီၢ်ဒၣ်ပဝဲအသိး, ဒ်ပကစၢ်ဒၣ်ပဝဲအသိးတက့ၢ်. 3 မိၤၡ့အဆၢဒိၣ် 3 အဆၢဖိ 27, ဒီးယွၤတ့လီၤပှၤကညီဒ်အဂီၢ်ဒၣ်ဝဲအသိးလီၤ. တ့လီၤဝဲလၢယွၤအဂီၢ်လီၤ. ပိာ်မုၣ်ဒီးပိာ်ခွါန့ၣ်တ့လီၤဝဲလီၤ. ပတဘၣ်ပာ်ပက့ၢ်ပဝီၤလၢပှၤအံၣ်တဃၣ်ဖိအက့ၢ်အဂီၤဘၣ်. ပအိၣ်ဒီးပက့ၢ်ပဝီၤလၢအစီအဆှံဝဲအဃိ, ပကဘၣ်မ့ၢ်ပှၤတဂၤလၢအစီအဆှံဝဲလၢယွၤအဂီၢ်. ခါ, ပနီၢ်ခိအက့ၢ်အဂီၤစီဆှံဝဲ. ပနီၢ်ခိဘၣ်တၢ်ဒိလီၤစ့ၢ်ကီးအီၤလၢ အမ့ၢ်ယွၤအတၢ်လုၢ်ဟံၣ်လၢအစီအဆှံဝဲ, ဒီးယွၤအသးအိၣ်ဝဲလၢအပူၤန့ၣ်လီၤ. 1 ကရံၣ်သူးအဆၢဒိၣ် 3 အဆၢဖိ 16, 17, တုၤမ့ၢ်ယွၤတၢ်လုၢ်ဟံၣ်, ဒီးယွၤအသးအိၣ်ဝဲဆိးဝဲလၢသုပူၤန့ၣ် မ့ၢ်သုတသ့ၣ်ညါဘၣ်ဧါ. ပှၤတဂၤဂၤမ့ၢ်မၤဟးဂီၤယွၤအတၢ်လုၢ်ဟံၣ်ဒီး, ယွၤကမၤဟးဂီၤအီၤလီၤ. အဂ့ၢ်ဒ်အံၤ, ယွၤတၢ်လုၢ်ဟံၣ်မ့ၢ်တၢ်စီတၢ်ဆှံ, ဒီးသုမ့ၢ်အဝဲန့ၣ်လီၤ. 1 ကရံၣ်သူးအဆၢဒိၣ် 6 အဆၢဖိ 19 စံးဘၣ်ပှၤ, သုနီၢ်ခိမ့ၢ်တၢ်လုၢ်ဟံၣ်ဘၣ်ဃးဒီးသးစီဆှံအိၣ်လၢသုပူၤ, လၢသုန့ၢ်လၢယွၤ, ဒီးသုတမ့ၢ်ဘၣ်သုတၢ်ဒၣ်တုဝဲဘၣ်, မ့ၢ်သုတသ့ၣ်ညါဘၣ်ဧါ. ဂၤ, တၢ်စူၢ်တၢ်နာ်, ပကအိၣ်ဒီးတၢ်နာ်လၢကစၢ်လၢပဘါအီၤ မ့ၢ်ကစၢ်ထဲတဂၤလၢအတ့လီၤပှၤ, တ့လီၤတၢ်ခဲလၢာ်ပျၢ်ပတၢ်ဒဲးဘး, အုၣ်က့ၤခီၣ်က့ၤပှၤ. ပကထံၣ်ဘၣ်လံာ်စီဆှံဖးဝဲဒၣ်ဖဲ 1 ပ့းတရူးအဆၢဒိၣ် 3 အဆၢဖိ 5, သုဘၣ်တၢ်ပၢၤသုလၢယွၤအစိအကမီၤလၢတၢ်နာ်အဃိ, ပၢၤလၢတၢ်အုၣ်က့ၤခီၣ်က့ၤလၢအအိၣ်ကတဲာ်ကတီၤအသးလၢအကဘၣ်တၢ်လီၣ်ဖျါထီၣ်အီၤဖဲတၢ်အကတၢၢ်အဆၢကတီၢ်လီၤ. အ့းဖ့းစူးအဆၢဒိၣ် 2 အဆၢဖိ 8, အဂ့ၢ်ဒ်အံၤ, သုတုၤလၢတၢ်အုၣ်က့ၤခီၣ်က့ၤသုလၢတၢ်ဘျုးတၢ်ဖှိၣ်လၢတၢ်နာ်အဃိလီၤ. ဒီးအဝဲန့ၣ်တမ့ၢ်ဘၣ်ဘၣ်သုလၢသုဃိဒၣ်သုဝဲဘၣ်, မ့ၢ်ယွၤအတၢ်ဟ့ၣ်လီၤ. ယိၤဟၣ်အဆၢဒိၣ် 3 အဆၢဖိ 3 တုၤလၢ 3, လၢထံလၢသီန့ၣ်တၢ်ကလုၢ်အိၣ်ဝဲ, ဒီးတၢ်ကလုၢ်န့ၣ်အိၣ်ဝဲဒီးယွၤ, ဒီးတၢ်ကလုၢ်န့ၣ်မ့ၢ်ယွၤလီၤ. အဝဲဒၣ်န့ၣ်အိၣ်ဒီးယွၤလၢထံလၢသီလီၤ. ကယဲၢ်တၢ်ခဲလၢာ်ခဲဆ့ကဲထီၣ်လၢအသုပူၤ, ဒီးလၢအကကဲထီၣ်ဝဲန့ၣ် တကဲထီၣ်ဘၣ်လၢအစုပူၤဒီးတအိၣ်ဘၣ်နီတမံၤဘၣ်. ပှၤလၢကဖးန့ၢ်ပှၤတၢ်နီၤဖးခံလၢအမ့ၢ် ပသရၣ်မုၣ် အဲၣ်မရံလၢ တၢ်နီၤဖးခံစံးဘၣ်ပှၤ, ဟံးဃာ်ပှၤကလုာ်အတၢ်မ့ၢ်တၢ်လၢအအိၣ်ဒီးနၤ, ဟံးဃာ်ပှၤကလုာ်အတၢ်မ့ၢ်တၢ်လၢအအိၣ်ဒီးနၤ, ပကထံၣ်ဘၣ် လံာ်စီဆှံဖျါဖဲလံာ်ထါစံးထီၣ်ပတြၢၤ ယွၤ 33 အဆၢဖိ 12, ပှၤတကလုာ်လၢယွၤမ့ၢ်အကစၢ်, ပှၤတကလုာ်လၢယွၤဃုထၢအီၤလၢအတၢ်န့ၢ်သါန့ၣ် အစိၤန့ၣ်ဘၣ်ဆိၣ်ဂ့ၤဝဲလီၤ. ကး လၢအမ့ၢ်ကျိာ်ဒီးလံာ်လဲၣ်, ကျိာ်မ့ၢ်ယွၤအတၢ်ဟ့ၣ်လၢပှၤတကလုာ်တဖၣ်အဂီၢ်န့ၣ်လီၤ. ပှၤကညီကလုာ်အိၣ်ဒီးအတၢ်လဲၤခီဖျိလၢအအိၣ်ဒီးတၢ်ကီတၢ်ခဲ လၢကျိာ်ဒီးလံာ်လဲၣ်လၢအမ့ၢ်လံာ်တၢ်ဖးအံၤကဲထီၣ်က့ၤ ဆူလံာ်စိဝဲတကးဘၣ်အမဲာ်ညါ ဘူးလၢအကလီၤမၢ်ကွံာ်ဒၣ်လဲာ်န့ၣ်လီၤ. မ့ၢ်ယွၤကတဲာ်ကတီၤက့ၤတၢ်လၢ ပပှၤကလုာ်ကညီအဂီၢ်ခီဖျိတၢ်သးခုကစီၣ် တူၢ်အိၣ်က့ၤပကညီကလုာ်ကညီဖိတဖၣ်အဃိ ပမံၤပပှၢ်ပာ်ဖျါက့ၤဝဲလၢ လူၤဖိထါဖိလၢအစံးဝဲ, လံာ်ထူလံာ်စ့ လံာ်ပာ်ယွၤလံာ်လီၤမၢ်ဖျါလၢကီၢ် လၢသးအိၣ်ပာ်ဖျါထီၣ်ဘၣ်ထွဲလၢပပှၤကလုာ်ကညီဖိအကျိာ်ဒီး လံာ်လဲၣ်အဂ့ၢ်တစဲးဖိဒ်အံၤန့ၣ်လီၤ. ကညီအလံာ်လဲၣ်တၢ်စူးကါအီၤသုးအံၤ တမ့ၢ်ပှၤကညီဒုးအိၣ်ထီၣ်ဝဲဘၣ်. မ့ၢ်ပှၤဝါဖံဖိလၢမိၢ်ပၢ်ဖံဖုကိးဝဲလၢ ပူၤဒ့ဝါလၢ ယွၤမၤန့ၢ်အီၤလၢအကဘၣ်ဒုးအိၣ်ထီၣ်န့ၢ်က့ၤပှၤကညီဖိအလံာ်လၢအကသူဘၣ်ဝဲ ဒီးကကွဲးဘၣ်ဝဲအဂီၢ်န့ၣ်လီၤ. တမ့ၢ်ပဒိၣ်ပပှၢ်အတၢ်ဆိကမိၣ်ထီၣ်ဒုးအိၣ်ထီၣ်န့ၢ်ဝဲဘၣ်. တၢ်ကီတၢ်ခဲဘၣ်သရၣ်ပုၢ်အံၤတုၤဒၣ်လဲာ် ကဘၣ်ဘါထုကဖၣ်တုၤကစၢ်ယွၤကဘၣ်ဒုးမံမီၢ်ပျီၢ်သီအီၤ လီၤဆီဒၣ်တၢ်လၢလံာ်မဲာ်ဖျၢၣ်လၢဃါတဖျၢၣ်အံၤ တုၤအမၤန့ၢ်ဝဲတစုန့ၣ်လီၤ. မ့ၢ်တဲလၢအဖုၣ်ဒီးလၢခံကတၢၢ်, ပှၤကညီဖိအံၤ အိၣ်ဒီးအလံာ်အလဲၢ်ဒၣ်ဝဲလၢအကစူးကါဘၣ်အီၤလၢတၢ်ဘူၣ်တၢ်ဘါအလီၢ် လၢကၠိဒိၣ်ကၠိထီအလီၢ်န့ၣ်လီၤ. ဘၣ်ဆၣ်မုၢ်မဆါတနံၤအံၤ ပထံၣ်ဘၣ်လၢတၢ်လၢအတၤတၢ်ဒီးပှၤကညီဖိလၢတၢ်ကတိၤအံၤ ပကျိာ် တၢ်ကွဲးက့ၤပကျိာ် ဒီးကိးဝဲဒၣ်ဒိၣ်မးန့ၣ်လီၤ. ကညီဖိအတၢ်ကွၢ်ဆၢၣ်မဲာ်မ့ၢ်တၢ်လၢအလီၤပလိာ်လိာ်အသးဒီးပှၤအံၣ်စရ့လးဖိဒီးပှၤယူဒၤဖိလၢအအိၣ်ဖျါဝဲန့ၣ်လီၤ. ပကထံၣ်ဘၣ်ဖဲလံာ်စီၤနဃ့မယၤအဆၢဒိၣ် 13 အဆၢဖိ 23, 24 စံးဘၣ်ပှၤ, တၢ်လၢမုၢ်နံၤတဖၣ်န့ၣ် ယထံၣ်ဘၣ်စ့ၢ်ကီး ပှၤယူဒၤဖိလၢအန့ၢ်မးလၢပှၤစဒိၣ်ဖိ, ပှၤဟမိၣ်ဖိ, ဒီးပှၤမိၤအးဖိလီၤ. အဖိကတိၤတၢ်ကတိၤလၢပှၤကျိာ်, ဒီးကတိၤတၢ်လၢပှၤယူဒၤအကျိာ်တသ့ဘၣ်. ကတိၤဒ်ဒၣ်ပှၤတကလုာ်အကျိာ် ဒ်ပှၤတကလုာ်အကျိာ်အသိးန့ၣ်လီၤ. ခါ, တၢ်ဆဲးတၢ်လၤ. ပပှၤကညီကလုာ်အိၣ်ဒီးတၢ်ဆဲးတၢ်လၤဒၣ်ဝဲပသ့ၣ်ညါဘၣ်လီၤ. ယတပာ်ဖျါထီၣ်ခဲလၢာ်လၢၤဘၣ်. ဘၣ်ဆၣ်တၢ်လၢပအိၣ် ပသးအိၣ်ပာ်ဖျါထဲတခါဧိၤလၢအမ့ၢ်တၢ်ကူတၢ်သိးန့ၣ်လီၤ. တၢ်ကူတၢ်သိးမ့ၢ်တၢ်ပီးတၢ်လီတမံၤလၢပှၤကိးကလုာ်ဒဲးသူဝဲစူးကါဝဲန့ၣ်လီၤ. ဖဲကူသိးထီၣ်နီၢ်ကစၢ်အတၢ်ကူတၢ်သိးန့ၣ် နသူၣ်နသ့ၣ်အိၣ်ဖျါထီၣ်ဝဲ ဒီးဒုးနဲၣ်ဝဲလၢနမ့ၢ်ကလုာ်မတၤန့ၣ်လီၤ. တၢ်သ့ၣ်ညါနၤဒီးနပှၤကလုာ်အိၣ်ဖျါထီၣ်ဝဲလၢနတၢ်ကူတၢ်သိးန့ၣ်လီၤ. ဒ်န့ၣ်အသိး ပဝဲပှၤခရံာ်ဖိ ဒီးပှၤစူၢ်က့ၤနာ်က့ၤတၢ်ဖိတဖၣ် ပဘၣ်ပလီၢ်ပသးလၢ ပကြၢးကူသိးအိၣ်ဒီးတၢ်အသူအသ့ၣ်လၢတၢ်ဘူၣ်တၢ်ဘါအလီၢ်လၢယွၤအတၢ်လုၢ်ဟံၣ်ပူၤန့ၣ်လီၤ. စီၤပီလူးစံးစ့ၢ်ကီးဝဲန့ၣ်လီၤ. ပိာ်မုၣ်ပိာ်ခွါကြၢးပာ်သူၣ်ပာ်သးလၢတၢ်ဂ့ၢ်အံၤန့ၣ်လီၤ. လံာ် 3 တံၤမသ့း အဆၢဒိၣ် 2 အဆၢဖိ 9 စံးဘၣ်ပှၤ, ဒ်န့ၣ်အသိးလၢပိာ်မုၣ်တဖၣ် ကကူကသိးတၢ်ဖဲအစ့အဘၣ်, ဒီးကယဲၢ်ကယဲၢ်အသးလၢတၢ်သူၣ်ဆူၣ်သးကျိၤ ဒီးတၢ်ပာ်အသးသပှၢ်ပှၢ်လီၤ. လၢအတၢ်ခိသူမ့ၢ်ဂ့ၤ, လၢထူဧိၤလွဲဧိၤမ့ၢ်ဂ့ၤ, လၢတၢ်မၤပျဲမ့ၢ်ဂ့ၤ, လၢတၢ်ကူတၢ်သိးအပှ့ၤဒိၣ်မ့ၢ်ဂ့ၤတမ့ၢ်ဘၣ်. မ့ၢ်လၢမၤတၢ်ဂ့ၤ ဒ်ပိာ်မုၣ်လၢအအၢၣ်လီၤအီလီၤလၢအယူးယီၣ်ယွၤတဖၣ်ဂ့ၤမးဝဲအသိးန့ၣ်လီၤ. ဃၣ်, တၢ်အဲၣ်တူၢ်အဲၣ်တမှံၤ. တၢ်အဲၣ်တူၢ်အဲၣ်တမှံၤ မ့ၢ်ကညီဖိအတၢ်မ့ၢ်တၢ်ဃံတၢ်လၤဝဲဒိၣ်မး လၢအဘၣ်တၢ်စံးထီၣ်ပတြၢၤအီၤလၢပှၤကလုာ်တဖၣ်သ့ၣ်ညါဘၣ်ရ့ဘၣ်ကညီဖိတဖၣ်န့ၣ်လီၤ. လၢနတၢ်အဲၣ်တူၢ်အဲၣ်တမှံၤအဃိဒၣ်လဲာ် လံာ်စီဆှံအကလုၢ်, ယွၤအကလုၢ်အကထါအုၣ်အသးလၢပကတူၢ်လိာ်ဘၣ်ယွၤအကလုၢ်အိၣ်လၢအဝဲသ့ၣ်စ့ၢ်ကီးစံးဘၣ်ပှၤန့ၣ်လီၤ. ပကထံၣ်ဘၣ်ဖဲလံာ်စီဆှံ လံာ်အံၤဘြံၤအဆၢဒိၣ် 13 အဆၢဖိ 32, တၢ်အဲၣ်ပုၢ်အဲၣ်ဝဲၢ်န့ၣ် မ်အအိၣ်ဒၣ်တၢ်တက့ၢ်. တၢ်အဲၣ်ပှၤတမှံၤသးပ့ၤနီၣ်တဂ့ၤ. အဂ့ၢ်ဒ်အံၤ, လၢတၢ်န့ၣ်အပူၤ ပှၤတနီၤနီၤတသ့ၣ်ညါဘၣ်, ဒီးတူၢ်လိာ်ကလုၢ်တဖၣ်န့ၣ်လီၤ. ပကဟ့ၣ်လီၤက့ၤတၢ်ဆၢကတီၢ်လၢသရၣ်မုၣ်စံဖျိးလၢတီဆူပူၤ. ပနၢ်ဟူတ့ၢ်လံနီၤ, တနံၤညါအံၤ တၢ်ဂ့ၢ်လၢဘၣ်ဃးဝဲဒၣ်ဟံးဃာ်တၢ်အိၣ်ဒီးနၤနီၤ, တၢ်တၢတမံၤန့ၣ် ပကဘၣ်ဟံးဃာ်ဝဲဒၣ် နီၢ်ကစၢ်အတၢ်မ့ၢ်တၢ်လၢအအိၣ်ဒီး, ဟံးဃာ်နီၢ်ကစၢ်အတၢ်မ့ၢ်တၢ်လၢအအိၣ်ဒီးနၤ, ခံထံၣ်တထံၣ်န့ၣ် ဟံးဃာ်ပှၤကလုာ်အတၢ်မ့ၢ်တၢ်လၢအအိၣ်ဒီးနၤ, အဃိဒီးပမ့ၢ်ကနၣ်လီၤတံၢ်လီၤဆဲးန့ၣ် ပကဒိးန့ၢ်ဘၣ်ဝဲန့ၣ်လီၤ. အဃိဒီးတၢ်ကတိၤလၢခံန့ၣ် ယကမၤကတၢၢ်ဝဲဒၣ်လၢတၢ်သးဝံၣ်တယုၢ်, ဒီးတလါညါဒ်မ့ၢ်ဒၣ်ခရံာ်ဖိဟံၣ်ဖိဃီဖိအလါအဃိန့ၣ်နီၤ, ယကမၤကတၢၢ်ဝဲဒၣ်လၢခရံာ်ဖိဟံၣ်ဖိဃီဖိအတၢ်သးဝံၣ်တယုၢ်န့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤက့ၤပှၤလၢအဒိကနၣ်တၢ်ကိးပူၤဒဲးတက့ၢ်. တၢ်ဘျုး.